အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤတဟါညါအံၤ လၢအမ့ၢ်ဝဲဒၣ်လါ June 11 သီ 2024 ဟါလီၤခီလၢယအိၣ် ပကဟဲတဲလၢသးတၢ်ကစီၣ်တၢတဘိနီၤ. တဟါညါယကတဲတၢ်ကစီၣ်ခံဘိ, တၢတဘိ ယကတဲဆိဝဲဒၣ်လၢ အံၣ်စရ့လးအတၢ်ဂ့ၢ်ဒီး North Korea, South Korea အတၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဒီးပမၤန့ၢ်ဝဲဒၣ် original တၢ်ကစီၣ်အလံာ်ယပာ်လီၤယဆိတၢ်အိၣ်မူတဘိအဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးတၢ်ကစီၣ်ပာ်ဖျါန့ၢ်ပှၤနီၤ တနံၤညါအံၤသမူသကိးသ့ၣ် ယကတဲဆိဝဲဒၣ်လၢအံၣ်စရ့လးအတၢ်ကစီၣ်နီၤ. ဒ်သိးမဟါကအုယတဲန့ၣ် အဝဲအံၤနီၤ နကထံၣ်ဝဲဒၣ် Blinken နီၤ, အဝဲအံၤ Blinken, Antony Blinken နီၤ, အဝဲဒၣ်အမဲရကၤ အဝဲဒၣ် secretary လဲၤလီၤဝဲဒၣ်ဆူ အံၣ်စရ့လးကီၢ်ထံၣ်လိာ်သးဒီး Netanyahu လံနီၤ. ဒီးဘၣ်ဃးလၢတၢ်ဂ့ၢ်နီၤ, အဝဲတၢ်ဃ့ဝဲဒၣ် ceasefire လၢ Biden ပာ်ဖျါထီၣ်ဝဲဒၣ်ဃ့ထီၣ်ဝဲဒၣ်, ဒီးတနံၤညါအံၤထီၣ်ဘးဝဲဒၣ်ဆူ UNSC, ဒီး UNSC ဃ့ဝဲဒၣ် now နီၤ, အဝဲဒၣ်တၢ်ဒုးလၢ Gaza ပူၤန့ၣ် ကဘၣ်ပတုာ်သးခဲအံၤတဘျီဃီန့ၣ်လီၤနီၤ. ဒီးဖဲဖဲန့ၣ် ထံကီၢ် 15 ဘ့ၣ်လၢအကဲဝဲဒၣ် UNSC member န့ၣ် ပှၤ 15 ဘ့ၣ်န့ၣ် vote ဝဲဒၣ် 14 ဘ့ၣ် အိၣ်တ့ၢ်ထဲတဘ့ၣ်န့ၣ်လီၤ. ဒီးဖဲဖဲအံၤန့ၣ် ပကတဲနၢ်ပၢၢ်န့ၢ်လိာ်သး UNHC တစဲးဖိနီၤ. ကွၢ်ဝဲဒၣ်ဖဲနီၤ, ဖျါယၤကွၢ်ဖျါနီၤ, ပတဲဝဲဒၣ် UNSC န့ၣ် ကဲဝဲဒၣ် UN Security Council member န့ၣ် အိၣ်ဝဲဒၣ် 15 ဘ့ၣ်လၢနကွၢ်ဝဲဒၣ်ဖဲတၢ်ဖီလာ်ကဖျါဝဲဒၣ်ဖဲမ့ၢ်နီၤ, ကီၢ် 15 ဘ့ၣ်အံၤန့ၣ်နီၤ ကဲဝဲဒၣ် UNSC နီၤ Security Council member န့ၣ်လီၤ. ဒီးအဝဲ လၢကီၢ် 15 ဘ့ၣ်အကျါန့ၣ် အဝဲတနံၤညါန့ၣ် အ vote ဝဲဒၣ်လၢ Biden အတၢ်ဃ့ထီၣ်ဝဲဒၣ် ceasefire တၢ်ဂ့ၢ်သၢထံၣ်, ပကတဲလီၤတံၢ်န့ၢ်လိာ်သးဟဲကအု တၢ်ဂ့ၢ်သၢထံၣ်န့ၣ် တစဲးဖိကဒီးအသီတဘျီဒီး န့ၣ်နီၤ, အဝဲဒၣ် Hamas တၢ်ခုဝဲဒၣ်ဒိၣ်မးလၢ Hamas တၢ်ခုဝဲဒၣ်ဒိၣ်မးလၢ UN န့ၣ် ဃ့ထီၣ်ဝဲဒၣ် လၢတဘျီဃီလၢတၢ်ဂ့ၢ်သၢထံၣ်လၢ Biden ဃ့ထီၣ်ဝဲဒၣ်လၢ ceasefire လၢ Gaza ပူၤန့ၣ် ကဘၣ်အိၣ်ထီၣ်ဝဲဒၣ်တထံၣ်ဃီန့ၣ်လီၤန့ၣ် Hamas တၢ်ခုဝဲဒၣ်မ့ၢ်နီၤ. ဒီးဖဲဖဲအံၤန့ၣ် အဝဲပတဲဒၣ်ကီၢ် 15 ဘ့ၣ်န့ၣ်နီၤ လၢတဘ့ၣ်အကျါန့ၣ် တတူၢ်လိာ်ဝဲဘၣ်. အတ vote ဝဲဘၣ်မ့ၢ် တ vote ဘၣ်စံးတၢ်န့ၣ် အဝဲတမၤတၢ်ဖးဘၣ် တညိၣ်ထီၣ်အစုလၢပှၤကျါဘၣ်. အတဂ့ၤလိာ်ဝဲစ့ၢ်ကီးဘၣ်န့ၣ်လီၤ ဘၣ်ဃးဝဲဒၣ်လၢ Biden တၢ်ဃ့တခါအံၤမ့ၢ်နီၤ. အဃိသတးဒီး အဝဲဒၣ်ပက့ၤကွၢ်ကဒါဝဲဒၣ်ဖဲစဲးဖိ ကီၢ် UN Security Council လၢ2023 2024 အံၤအပူၤအံၤန့ၣ် အိၣ်ဝဲဒၣ် 15 ဘ့ၣ်ဒီး ကီၢ်မနုၤသ့ၣ်တဖၣ်န့ၣ် နကွၢ်ဖဲအံၤမ့ၢ် နကဖျါလီၤမ့ၢ်နီၤ စးထီၣ်ဝဲဒၣ်ဖဲတဆီတဆီတဆီနီၤ Switzerland နီၤ Mozambique, ဒ်လီၤ Malta, Japan နီၤ Ecuador ဘျီဒီး Russia, United States, Britain ဒီး China, French မနုၤမတၤဟဲလီၤ Brazil နီၤ Cambodia အဝဲဒၣ် Ghana နီၤ United Arab Emirates တၢ် 15 ဘ့ၣ်အံၤန့ၣ်နီၤ အိၣ်ဝဲဒၣ်လၢ UN Security Member အကျါလီၤ. ဒီးလၢ UN Security Member, Security Council Member အကျါန့ၣ် ယဲၢ်ဘ့ၣ်န့ၣ် ကဲဝဲဒၣ် permanent member နီၤ အဝဲဒၣ် ကီၢ်ယဲၢ်ဘ့ၣ်သ့ၣ်နီၤ ပကွၢ်ဝဲတၢ်ဖိခိၣ် Russia, United နီၤ America, အဲကလံး တရူး Brazil ဒီး Brazil နီၤ တၢ်ဘျုးဘျုးအိၣ်လၢတၢ်ဘျုးဘျုးပူၤယဲၢ်ဘ့ၣ်န့ၣ် ကဲဝဲဒၣ် permanent member န့ၣ် permanent န့ၣ်ဒီး ပကတဲတ့ၢ်မးလၢတမ့ၢ်တစိၢ်တလီၢ်ဘၣ်နီၤ ကဲဝဲဒၣ်အဂၢၢ်ကျၢၤနီၤ ကဲဝဲဒၣ် member လၢအဂၢၢ်ကျၢၤန့ၣ် မ့ၢ်ဝဲဒၣ်ထဲကီၢ်ယဲၢ်ဘ့ၣ်အံၤန့ၣ်လီၤ. ဒီးလၢအဂၤကျါန့ၣ်ဟီဒ်န့ၣ် အကဲဝဲဒၣ် non permanent နီၤ အတမ့ၢ်ဝဲဒၣ်လၢ ပကတဲလဲၣ် အဂၢၢ်ကျၢၤ အဂၢၢ်ကျၢၤတမ့ၢ်ဘၣ် permanent အဝဲ permanent န့ၣ် တကဲဝဲဒၣ်လီၤတံၢ်လီၤမံဘၣ်မ့ၢ်နီၤ အဝဲလီၤစိၤလီၤထီဘၣ်န့ၣ် အဘ့ၣ်တၢ်ကပၤဘ့ၣ် 10 အံၤမ့ၢ်နီၤ ဒီးအဝဲသ့ၣ်န့ၣ် ခံနံၣ်တဘျီ ခံနံၣ်တဘျီန့ၣ် အဝဲ အအိၣ်ဝဲဒၣ်ဒီးအ term မ့ၢ်နီၤ အအိၣ်ဝဲဒၣ်လၢအ term န့ၣ် တုၤလၢကဲလီၤဝဲဒၣ် မ့ၢ်ကဲဝဲဒၣ် member လံ မ့ၢ်တကဲဝဲဒၣ်လၢ non permanent ဘၣ်န့ၣ် ခီပညီဟးထီၣ်သ့ ဆဲးကဲသ့ အပိၢ်စၢ်က့န့ၣ်မ့ၢ်နီၤ အိၣ်ဝဲဒၣ်ခံနံၣ်ခံနံၣ်အ term န့ၣ် အိၣ်ဝဲဒၣ်ခံနံၣ် ခံနံၣ်မ့ၢ်ဝံၤဒီး အဝဲသ့ၣ်န့ၣ်ဒီး မ့ၢ်အဲၣ်ဒိးဟးထီၣ်ဒီးဟးထီၣ် မ့ၢ်အဲၣ်ဒိးဟးထီၣ်ဘၣ်ဒီးကဲန့ၣ်ဒံး ဘၣ်ဆၣ်သနာ်က့ ကဲန့ၢ်ဒၣ်ထဲ non permanent member လၢအကဲဝဲဒၣ် UN Security Council အကျါန့ၣ်လီၤ. ဒီးပမ့ၢ်က့ၤကွၢ်က့ၤဒီး ဖဲဖဲအံၤလၢအံၤ ဖဲဖဲအံၤ South Korea နီၤ South Korea ဒီးဖဲတၢ်တရၢအံၤဟီဒ်န့ၣ် အဝဲ က join ဝဲဒၣ်ဖဲ 2025 term ထီၣ်အံၤသ့နီၤ တၢ်သ့ၣ်တဖၣ်အံၤဖဲပကပၤပကကွၢ်ဝဲဒၣ်မ့ၢ်နီၤ အဃိသတးန့ၣ် အဝဲပတဲနၢ်ပၢၢ်လိာ်သးတစဲးတမှဲးဝဲဒၣ်ဖဲလၢ ခဲခဲအံၤ တၢ် vote ဝဲဒၣ် တၢ် vote ဝဲဒၣ် လၢ Joe Biden အတၢ်ဃ့ထီၣ်ဝဲဒၣ်သၢထံၣ်န့ၣ်နီၤ, 15 ဘ့ၣ်န့ၣ် ဘူးကကၠီဟီနီၤ, အမ့ၢ်ကၠီနီၢ်ကီၢ်န့ၣ် အဝဲန့ၣ်န့ၣ်ဒီး ပတဲတ့ၢ်မးလၢ အဖျိဝဲဒၣ်လီၤနီၤ, ဘၣ်ဆၣ်သနာ်က့ဒီး အဝဲလဲၤမၤတံာ်တာ်အသးဒီးလၢ Russia တဘ့ၣ်ဟီဒီး Russia တဘ့ၣ်န့ၣ်ဟီဒီးတ vote ကဒီးဝဲဘၣ်, Russia ကီၢ်တဘ့ၣ်န့ၣ်ဟီဒီးတ vote ကဒီးဝဲဒီး အဃိန့ၣ်ဒီး အိၣ်ကတၢၢ်ထီၣ်ဖဲန့ၣ် ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်န့ၣ်နီၤ အဝဲဒၣ် Hamas သးခုဒၣ်ဒိၣ်မး, ဒီးခဲကနံၣ်န့ၣ် ပကလဲၤတဲန့ၢ်လိာ်သး လီၤတံၢ် ပကလဲၤတဲလီၤတံၢ်လိာ်သးအသီတဘျီ ဘၣ်မနုၤဃိလဲၣ် အဝဲဒၣ် Joe Biden အတၢ်ဃ့ထီၣ်ဝဲဒၣ် ceasefire တဘျီညါအံၤန့ၣ် အလီၤစ့ၣ်ဝင်စားဒိၣ်မး, အလီၤစ့ၣ်ဝင်စားဒိၣ်မးဒီး မ့ၢ်ဝဲဒၣ်တၢ်လၢအတယၢၢ်ဃၢဒိၣ်မးလၢပှၤခံကပၤလၢအဂီၢ်န့ၣ်လီၤ. အဃိန့ၣ်ဒီး UN န့ၣ် vote ဝဲဒၣ်လံဒီးအိၣ်တ့ၢ်ဝဲဒၣ်ကီၢ်တဘ့ၣ်, ဒီးပကတဲန့ၢ်လီၤနီၣ်ဂံၢ်တၢလၢ ပကတဲရှဲန့ၢ်လိာ်သးအသီတဘျီနီၤ, Biden ဃ့ဝဲဒၣ်နီၣ်ဂံၢ်တၢလၢ ceasefire တဘျီညါကအိၣ်ထီၣ်ဝဲဒၣ်န့ၣ်နီၤ, ပတုာ်ဝဲဒၣ်တၢ်ခးန့ၣ်လၢဃုနွံအတီၢ်ပူၤ, ဒီးဖဲတၢ်ဃုနွံအတီၢ်ပူၤန့ၣ် အံၣ်စရ့လးန့ၣ် ကဘၣ်ထုးထီၣ်က့ၤဝဲဒၣ်အသုးသ့ၣ်တဖၣ်န့ၣ်လၢ Gaza အပူၤ, လၢတၢ်လီၢ်လၢ အအိၣ်တီၢ်ဝဲဒၣ်လၢ Gaza အပူၤလၢအအိၣ်ဝဲဒၣ်လၢပှၤ Palestine ထံဖိကီၢ်ဖိကမျၢၢ်ဖိ တီၢ်တီၢ်အလီၢ်န့ၣ်မ့ၢ်နီၤ, အါအါဂီၢ်ဂီၢ်အလီၢ်န့ၣ်လီၤ. အဖဲဖဲန့ၣ် တၢ်လီၢ်သ့ၣ်တဖၣ်န့ၣ် အံၣ်စရ့လးဘၣ်ထုးထီၣ်ဝဲဒၣ်သုးခဲလၢာ် ဒီးဖဲဖဲန့ၣ် Hamas တခီန့ၣ် ကဘၣ်ဟ့ၣ်က့ၤဝဲဒၣ် hostage သ့ၣ်တဖၣ်န့ၣ် တၢတဝီန့ၣ် ပှၤပိာ်မုၣ်ပှၢ် ပှၤသးပှၢ်သ့ၣ်တဖၣ်န့ၣ်လီၤ. တဃ့ဝဲဒၣ်ခဲလၢာ်ဒံးဘၣ်, မ့ၢ်ဃ့ဝဲလၢခဲလၢာ်တဘၣ်သ့ၣ်သ့ၣ်တၢ်န့ၣ် တကဲထီၣ်ဝဲဒၣ်ညီညီဘၣ်. အဃိသတးန့ၣ်ဒီး ဃ့ဝဲဒၣ်လၢ ပိာ်မုၣ် ဒီး ဖိသၣ်သးပှၢ်, ဖိသၣ်တအိၣ်လၢၤဘၣ် အိၣ်ဒီးပှၤပိာ်မုၣ်ဒီးပှၤသးပှၢ်သ့ၣ်တဖၣ်န့ၣ်န့ၣ်, ဒီးပိာ်မုၣ်သးပှၢ်သ့ၣ်တဖၣ်န့ၣ်န့ၣ် တၢ်ကဘၣ်ဟ့ၣ်ကွံာ်ဝဲဒၣ်လၢ အံၣ်စရ့လးန့ၣ်လီၤ hostage နီၤ တၢ်ဖီၣ်နီတရၢန့ၣ်, ဒီးဖဲဖဲန့ၣ် အံၣ်စရ့လးန့ၣ် ကဘၣ်ပျဲလီၤကွံာ်ဝဲဒၣ် prison နီၤ ပှၤဃိာ်ဖိ ပှၤ Palestine ပှၤမၢသံ ပှၤအၢပှၤသီလၢအံၣ်စရ့လးဖီၣ်တ့ၢ်ဃာ်ဝဲဒၣ်လၢဃိာ်ပူၤသ့ၣ်တဖၣ်လၢအကီၢ်ပူၤန့ၣ် ဒီးတၢ်မၤဖဲန့ၣ်ဟီဒီးပျဲပှဲၤဂၤပှဲၤဂၤဒီး အဝဲတတဲဝဲဒၣ်လၢအ detail ဘၣ်, ဒီးတဲဝဲဒၣ်လၢကဘၣ်အံၣ်စရ့လးကဘၣ်ပျဲလီၤကွံာ်ဝဲဒၣ် prison ဆိကပျဲတနီၤသ့ၣ်ဒီး ပှၤယဲၢ်ကထိဃုထိညါ, ပှၤယဲၢ်ကထိဃုထိညါ အိၣ်ဝဲဒၣ်လၢ အံၣ်စရ့လးအဃိာ်ပူၤန့ၣ် လၢအမ့ၢ်ဝဲဒၣ်ပှၤ Palestine မၤအၢမၤသီ မၤကူၣ်ထီၣ် ကူၣ်တၢ်အၢတၢ်သီ မၤတၢတၢလီၤတၢ်လၢပူၤကွံာ်လၢပှၤအၢပှၤသီသ့ၣ်တဖၣ်န့ၣ်မ့ၢ်နီၤ အိၣ်ပာ်ဖဲန့ၣ် န့ၣ်လီၤ. အဃိသတးန့ၣ်ဒီး အဝဲဒၣ် တၢ်ကပျဲလီၤက့ၤဝဲဒၣ် ဒီးဖဲန့ၣ်အဆၢကတီၢ်န့ၣ်မ့ၢ် တၢတပတီၢ်ဖဲလၢ ceasefire ဃုနွံန့ၣ်နီၤ အဝဲဒၣ် Hamas ကဘၣ်မၤတၢ်မနုၤ အံၣ်စရ့လးကဘၣ်တၢ်မနုၤနီၤ ဒ်သိးပတဲန့ၣ် ဒီးဖဲဖဲန့ၣ်နီၤ အဝဲဒၣ်လၢ Gaza အပူၤန့ၣ် တၢ်ကဘၣ်အိးထီၣ်ဝဲဒၣ်ကျဲပျီပျီရှဲရှဲ ဒီးတၢ်ကဘၣ်ပျဲနုာ်လီၤဝဲဒၣ်ကါလၢလဲၤဟ့ၣ်တၢ်မၤစၢၤ truck ဖးဒိၣ်သ့ၣ်တဖၣ်န့ၣ် တနံၤန့ၣ်အခိၣ်ဃုကယၤ တနံၤန့ၣ်အခိၣ်ဃုကယၤန့ၣ်လီၤ ဖးအါညါနီၤ အဝဲဒၣ်တမူတကိးသ့ၣ်ဝဲ ပကဲဘၣ်ဒုက္ခသည်ယ့ၣ်နီၤ, ပကဲဘၣ်ဒုက္ခသည်ယ့ၣ်ဒီး ပအိၣ်ဘၣ်ဝဲဒၣ်လၢဒုက္ခသည်န့ၣ် ပသ့ၣ်ညါလီၤနီၤ, တၢ်အီၣ်ဟဲတလါတဘျီန့ၣ် တဟဲခိၣ်လၢအကယၤဘၣ်နီၤ, ကဝီၤဒ့တဘ့ၣ်ဒီးတဘ့ၣ်န့ၣ် ပဒွးလၢအခိၣ်ဘၣ်လီၤ မ့ၢ်ယၤဟုသးကဟဲ ကါပှဲၤဆူလီၤအခိၣ် ဟုသးကဟဲ ကါအခိၣ်တဆံကန့ၣ်လီၤနီၤ, ဒီးမ့မ့ၢ်က့ၤပာ်လၢဒဲကဝီၤဒီဘ့ၣ်ဒုဒီး တကယၤဒုကထီၣ်ဘးဝဲန့ၣ်နီၤ, အန့ၣ်တလါဘၣ်တဘျီလီၤ, တမ့ၢ်လၢအဝဲဒၣ် တနံၤတဘျီဘၣ်, အအံၤတခါန့ၣ် တဲဝဲဒၣ်လၢ Gaza အပူၤန့ၣ် တၢ်ကပျဲနုာ်လီၤဝဲဒၣ်ကါသ့ၣ်တဖၣ်လၢကလဲၤဟ့ၣ်တၢ်မၤစၢၤန့ၣ် တနံၤန့ၣ် ကါအခိၣ်ဃုကယၤ တနံၤန့ၣ် အခိၣ်ဃုကယၤ ဖဲလၢ ဃုနွံ ceasefire အတီၢ်ပူၤန့ၣ်လီၤနီၤ, အဝဲန့ၣ်ရှဲရှဲလီၤ. အဃိဒီးကနၣ်ထံဒၣ်လၢ အဝဲအံၣ်စရ့လးပာ်ကနၣ်ထံလၢ Hamas တခီပာ်ကနၣ်ထံ ဒီးကနၣ်ထံလၢယၢ်ခီယၢ်ခီအတၢ်စံးမ့ၢ်ပျ့ၤဒီးကအၢၣ်လီၤဝဲန့ၣ်မ့ၢ်ဧါ, အဝဲန့ၣ်တၢတပတီၢ်နီၤ, ခံပတီၢ်ပတီၢ်လၢ Biden ဃ့ဝဲဒၣ်လၢ Hamas န့ၣ် ကဘၣ်ပျဲလီၤက့ၤဝဲဒၣ် hostage သ့ၣ်တဖၣ်န့ၣ်ခဲလၢာ်, ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် အိၣ်တ့ၢ်က့ၤပှဲၤဂၤပှဲၤဂၤနီၤ, မ့ၢ်အသးပှၢ်အညါဘီၣ်အသ့ၣ်ညါဘၣ်နီၤ, ကွၢ်လၢအအိၣ်တ့ၢ်တရၢန့ၣ်န့ၣ်နီၤ, ပျဲလီၤကွံာ်ခဲလၢာ်ခဲဆ့ ပာ်တ့ၢ်နီတဂၤဘၣ်ဒီး အသံဒီးအမူနီၤ, ဒီးအသံကၠိၣ်အမနုၤသ့ၣ်ညါဘၣ်နီၤ, ပျဲလီၤကွံာ်ခဲလၢာ်နီၤ, ဒီးဖဲဖဲန့ၣ်န့ၣ် အဝဲဒၣ် အံၣ်စရ့လးန့ၣ် ကဘၣ်ပတုာ်ဝဲဒၣ်တၢ်ဒုးလၢ Gaza အပူၤန့ၣ် permanent အဝဲဒၣ် လီၤစိၤန့ၣ်လီၤ, တမ့ၢ်လၢ ceasefire လၢၤဘၣ်, တမ့ၢ်လၢပတုာ်ဃုနွံလၢၤဘၣ်နီၤ, ဒုးလၢတၢ်တဂ့ၤ, ဒုးလၢတၢ်လၢ Gaza အပူၤတဂ့ၤနီၤ, တၢ်ဒုးလၢ Gaza အပူၤတအိၣ်လၢၤဘၣ် စံးတၢ်န့ၣ်မ့ၢ်နီၤ, အံၣ်စရ့လးတဘၣ်လဲၤဒုးတၢ်လၢ Gaza အပူၤလၢၤဘၣ်န့ၣ်လီၤ. တဲဝဲဒၣ်အပိၢ်စၢ်ကကန့ၣ် တခါန့ၣ်ဒီးဒ်သိးပတဲန့ၣ် အဝဲအံၣ်စရ့လးကနၣ်ထံဒီး Hamas ကနၣ်ထံတၢ် ကနၣ်ထံတၢ်ဂၤပၤဂၤပၤဘျီဒုဒီး ကွၢ်ဝဲလၢ အဝဲသ့ၣ်တၢ်စံးမ့ၢ်ပျ့ၤဒီး ကအၢၣ်လီၤဝဲန့ၣ်မ့ၢ်ဧါ, အန့ၣ်န့ၣ် Biden တၢ်ဃ့ခံထံၣ်ထံၣ်နီၤ, နာ်က့ဒီး ဒ်သိးလၢခံထံၣ်ထံၣ်သၢထံၣ်ထံၣ်လဲၤသုတတုၤဒီး အဝဲအရ့ဒိၣ်လၢတၢတထံၣ်နီၤ, တၢတထံၣ်န့ၣ် လဲၤမ့ၢ်န့ၢ်လၢၤဘၣ်သ့ၣ်ကလဲၤလၢခံထံၣ်သၢထံၣ်မ့ၢ်ဧါ, အအံၤတၢတထံၣ်မးန့ၣ် တကဲထီၣ်ညီညီဒံးဘၣ်မ့ၢ်ဧါ, အဝဲန့ၣ်န့ၣ်တခါလၢအဝဲဒၣ် ခံထံၣ်ထံၣ်လၢ Biden ဃ့ဝဲဒၣ် ပျဲလၢ Hamas ပျဲလီၤဝဲ hostage ခဲလၢာ်, အံၣ်စရ့လးဘၣ်ထုးထီၣ်ဂ့ၤသံခဲလၢာ်, တၢ်လဲၤဒုးတၢ်လၢ Gaza ပူၤနီတစဲးလၢၤဘၣ်, တၢ်ဒုးတဘၣ်အိၣ်လၢၤဘၣ် Gaza ပူၤန့ၣ်, အံၣ်စရ့လး Hamas တဘၣ်ခးလိာ်သးဘၣ်, ဒီးနီၣ်ဂံၢ်သၢထံၣ်ထံၣ်န့ၣ် တဲဝဲဒၣ် အန့ၣ်ဘျီန့ၣ်န့ၣ် ပတဲတ့ၢ်မးလၢတၢ်ဒုးတအိၣ်လၢၤဘၣ်မ့ၢ်ဧါ, အဝဲဒၣ်ကဘၣ်မနုၤလဲၣ် ခံထံၣ်လၢခီဖျိမ့ၢ်န့ၢ်လံမ့ၢ်အၢၣ်လီၤလံဘျီန့ၣ် သၢထံၣ်န့ၣ်ကစးထီၣ်လီၤ. သၢထံၣ်န့ၣ်နီၤ ကဘၣ်ဘှီထီၣ်က့ၤဝဲဒၣ် Gaza မ့ၢ်ကၠိဧါ မ့ၢ်တၢ်ဆါဟံၣ်ဧါ မ့ၢ် မတၤလီၤသ့ၣ်ညါနီၤ တၢ်သူၣ်ထီၣ်ပှၤဖးတမံၤ ပှၤဒဲကဝီၤနီၤ ကယဲၢ်မ့ၢ်တၢ်ဟးဂီၤတၢ်လီၤပှီၤဝဲဒၣ်လၢ Gaza ပူၤခဲခဲန့ၣ်နီၤ အဝဲဒၣ်န့ၣ် ကဘၣ် အမဲရကၤ UN နီၤ ဒီးအဝဲဒၣ် Arab ထံကီၢ်သ့ၣ်တဖၣ်န့ၣ်နီၤ ဆီၣ်သနံးစ့ၢ် ကဘၣ်မၤစ့ၢ်ကီးဝဲဒၣ်အမူအဒါသ့ၣ်တဖၣ်န့ၣ် ဘၣ်မနုၤအဃိလဲၣ် ဘၣ်ထွဲဘၣ်ဃးဒီး Arab လီၤ မ့ၢ်တဲန့ၣ်မ့ၢ်နီၤ ဒီး Palestine သ့ၣ်တဖၣ်န့ၣ်န့ၣ်ဒီး အဃိသတးန့ၣ်ဒီး ကဘၣ်ဟံးသကိးဝဲဒၣ်မူဒါလၢကဘၣ်လဲၤဘှီထီၣ်စၢၤသကိးဝဲဒၣ် Gaza တဘ့ၣ်န့ၣ်လၢအသီန့ၣ်လီၤ. ဒီးဘၣ်မနုၤအဃိလဲၣ် တၢ်ဒုးတအိၣ်လၢၤဘၣ်မ့ၢ်ဧါ, နီၣ်ဂံၢ်ခံန့ၣ် န့ၢ်လံအဃိန့ၣ် တၢ်ဒုးတအိၣ်လၢၤဘၣ်, ဘၣ်နဘှီ နဘၣ်ဘှီလီၤ နတဘှီလံတအိၣ်တသ့ဘၣ်မ့ၢ်ဧါ, အဃိန့ၣ်ဒီးကလီၤဘၣ်ဝဲဒၣ်လၢထံကီၢ်အိၣ်ဒီးတၢ်ကရၢကရိခိၣ်နၢ် ကွၢ်ထွဲဝဲဒၣ်ဘၣ်ကီဘၣ်ခဲ ကွၢ်ထွဲမတၤဒုးခွဲးယာ်အုးတၢ်တရၢတၢ်အိၣ်ဆူၣ်အိၣ်ချ့ဝဲၤကျိၤဧါ, တဂၤလၢကၢ်ဝဲၤကျိၤ တဂၤလၢကၢ်ဝဲၤကျိၤဒီး ကဘၣ်စးထီၣ်ဟံးထီၣ်ဝဲဒၣ်မူဒါန့ၣ်လီၤ. အဝဲန့ၣ်န့ၣ် Biden ဃ့ဝဲဒၣ်ကဲကဲန့ၣ် အဃိသတးန့ၣ် အိၣ်ဂ့ၤဝဲဒၣ်လၢ Hamas ဒီးအံၣ်စရ့လးအစုပူၤလီၤ. ပှၤခံဂၤန့ၣ် တူၢ်လိာ်ဝဲမ့ၢ်သ့တဘၣ်ယၤ ယတဲအသီပှဲၤ ယတနၢ်ဟူဘၣ်ယၤလၢအတူၢ်လိာ်ဝဲ နီတဘျီလၢဒၣ် အံၣ်စရ့လးဒၣ်အၢထီၣ်ကျၢၢ်လီၤတထံၣ်လီၤလီၤလီၤဒီးနီၤ အံၣ်စရ့လးဒၣ်အၢထီၣ်ကျၢၢ်လီၤတထံၣ်လီၤလီၤလီၤ မ့မ့ၢ်လၢ temporary တၢ် ceasefire ဃုနွံဒံးဘၣ်သ့ၣ်သ့ၣ်ကဲထီၣ်သးကသ့ဒံးနီၤ Netanyahu တဲဝဲဒၣ် ကဲထီၣ်သးသ့မးတခါန့ၣ်တဲဝဲ ဘၣ်မနုၤအဃိလဲၣ် လၢအပူၤကွံာ်ဒၣ်ကဲထီၣ်သးလံမးနီၤ အဝဲသ့ၣ်မၤဝဲဒၣ် ceasefire လၢမ့ၢ်ယါ လီၤကီဝဲဒၣ် hostage hostage နကစၢ်လဲၤဒုးန့ၢ်ဒီး နလဲၤခးဒီးထဲနခးလိာ်သးဒီး နဂုာ်ထူၣ်ဖျဲးန့ၢ်နီၤ နသံမဟါ နဂုာ်န့ၢ်လွံၢ်ဂၤဒီးသံအါထီၣ်သၢဂၤမ့ၢ်ယါ ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် အဃိန့ၣ် အဆင်တပြေတအိၣ်ဘၣ် အဃိန့ၣ် Netanyahu တဲဝဲဒၣ် မ့ၢ်ဘၣ်ပတုာ် ceasefire ဃုနွံဒီး ကဲထီၣ်သးကသ့ဒံးန့ၣ် မ့ၢ်တၢ်လီၤစိၤ ပတုာ်တၢ်လီၤစိၤလီၤထီခါန့ၣ် ဟီဒ်န့ၣ် တသ့လၢၤဘၣ် တအိၣ်ဘၣ်မးနီၤ တသ့လၢၤဘၣ်န့ၣ်လီၤ. ဒီးအဝဲ အကတၢၢ်တခါလၢ ဒ်သိးမ့ၢ်ကအု Biden တဲဝဲဒၣ်န့ၣ်မးနီၤ တၢ်ကမၤမူထီၣ်ဂဲၤထီၣ်က့ၤဝဲဒၣ် Gaza တဘ့ၣ်န့ၣ်အပူၤန့ၣ်နီၤ တၢ်အၢၣ်လီၤလၢအဝဲဒၣ် ပတဲတ့ၢ်မးလၢ အံၣ်စရ့လးမ့ၢ်ဂ့ၤ Hamas မ့ၢ်ဂ့ၤန့ၣ် အတဘၣ်လဲၤမၤစူးမၤစဲးသးလၢ Gaza တဘ့ၣ်န့ၣ်အပူၤလၢၤဘၣ်. Hamas မ့ၢ်အိၣ်ဒံးလီၤန့ၣ် ဖဲလီၢ်လီၤလီၤ. အံၣ်စရ့လးမ့ၢ်အိၣ်ဒံးလီၤန့ၣ် ဖဲလီၢ်လီၤလီၤ. တၢ်ကမၤသးဖဲလီၢ်လီၤလီၤ. အဃိသတးန့ၣ်ဒီး အဝဲဒၣ်တၢ်ဒုးတအိၣ်လၢၤဘၣ် စံးတၢ်န့ၣ်နီၤ အဝဲ Hamas န့ၣ် မ့ၢ်အၢၣ်လီၤအသးလၢ တလဲၤမၤစူးမၤစဲးသး, တလဲၤဖီၣ်ထီၣ်တၢ်စုတၢ်ကဝဲၤ, တလဲၤဒုးတၢ်ယၤတၢ်, တလဲၤမၤထီၣ်အကရၢကရိလၢ Gaza အပူၤလၢၤဘၣ်န့ၣ်မးန့ၣ် ကဲထီၣ်သးကသ့လီၤမ့ၢ်နီၤ. အဃိသတးန့ၣ်ဒီး အိၣ်က့ၤဒၣ်လၢ Hamas အစုပူၤ, အဃိသတးန့ၣ်ဒီး အမဲရကၤန့ၣ် ဆီၣ်သနံးဝဲဒၣ် Arab ထံကီၢ်သ့ၣ်တဖၣ်န့ၣ်လၢ တဲစၢၤသကိးဝဲဒၣ် Hamas မ့ၢ်နီၤ. မ့ၢ်အတဲစၢၤဝဲဒၣ် Hamas န့ၣ် ဒ်သိးလၢ အကတူၢ်လိာ်ဝဲဒၣ် အဝဲဒ်သိးလၢတၢ်ဃ့သၢထံၣ်ကကဲထီၣ်အဂီၢ်န့ၣ် Hamas သ့ၣ်ကီးကဘၣ်ဟံးဝဲဒၣ်မူဒါလၢ သၢထံၣ်တထံၣ်န့ၣ်လၢအဝဲဒၣ်န့ၣ် Hamas တဘၣ်အိၣ်လၢ Gaza ပူၤလၢၤဘၣ်. အဝဲဒၣ် Hamas တဘၣ်မူဝဲဒၣ်လၢ Gaza ပူၤလၢၤဘၣ်, တဘၣ်လဲၤဖီၣ်ကျိဖီၣ်ဝၣ်ဒီးကၠီၤတၢ်စုတၢ်ဝဲၤလၢ Gaza ပူၤလၢၤဘၣ်နီၤ. Hamas န့ၣ် မ့ၢ်တသံခဲလၢာ်ဘၣ်နာ်က့န့ၣ် ကဘၣ်ဟးထီၣ်ဝဲဒၣ်ခဲလၢာ်, ကွၢ်လၢကလဲၤအိၣ်တီတီနီၤ, ကလဲၤအိၣ်ဖဲလဲၣ်သ့ၣ်ညါလၢၤဘၣ်နီၤ, ကစၢ်ဘၣ်ဃုကျဲလီၤ. ဒီးအဝဲဒၣ်အံၣ်စရ့လးနာ်က့န့ၣ် တဘၣ်လဲၤမၤစူးသးဘၣ်. ဒီးပှၤလၢအအိၣ်ဂ့ၤဝဲဒၣ်သ့ထဲ Gaza ပူၤန့ၣ် ထဲဝဲဒၣ်ထဲပှၤ Palestine, ပှၤ Palestine ထံဖိကီၢ်ဖိကမျၢၢ်ဖိယိယိလၢတဘၣ်ဃးဒီး အဝဲဒၣ်တၢ်ဒုးတၢ်ယၤ တဘၣ်ဃးဒီးတၢ်နီတမံၤဘၣ်. တၢ်မၤသးဒ်သိးလၢ West Bank န့ၣ်နီၤ, ဒ်သိးပတဲဝဲဒၣ် West Bank PA နီၤ, အဝဲဒၣ် Palestine Authority, Authority အိၣ်ဝဲဒၣ်ဖဲ West Bank အပူၤန့ၣ်အသိးန့ၣ်လီၤ. ဒီးအဃိန့ၣ် Gaza ပူၤန့ၣ်ဒီး ကအိၣ်ဝဲဒၣ်ထဲ Palestine ယိယိဖိ, Palestine မုၢ်ဆ့မုၢ်ဂီၤဖိ ထံဖိကီၢ်ဖိယိယိဖိ, ဒီးကပာ်ထီၣ်က့ၤဝဲဒၣ်အခိၣ်အနၢ်လၢအသီ လၢကလဲၤက့ၤဝဲဒၣ်လၢထံရူၢ်ကီၢ်သဲးအကျဲ ကကျဲၤတၢ်မုာ်တၢ်ခုၣ်ဒီးအံၣ်စရ့လး အိၣ်တကိးမူတကိးဒ်သိးလၢ West Bank အပူၤအသိးန့ၣ်လီၤ. ဒ်သိးလၢပှၤအၢပှၤသီ ဒ်သိးလၢ Hamas သုးဖုန့ၣ် တဘၣ်အိၣ်လၢၤဘၣ်. အံၣ်စရ့လးနာ်က့တဘၣ်လဲၤမၤစူးသးဘၣ်. Gaza ဘ့ၣ်န့ၣ် ကဘၣ်ပျဲဝဲဒၣ် ပှၤ Palestine ဖိကမူကအီၣ်ကမၤဆူၣ်မဲာ်ညါ, ဒီး UN တၢ်ကရၢကရိဘၣ်မူဘၣ်ဒါလၢကွၢ်ထွဲဒီးကကွၢ်ထွဲဝဲဒၣ်ကလဲၤလုၢ်အီၣ်ထီၣ်ဝဲဒၣ်ဒ်သိး အလုၢ်အီၣ်ဝဲဒၣ်တၢ်နံၣ် 50 60 လၢ Palestine အဝဲတရၢန့ၣ်န့ၣ်နီၤ လၢအဝဲ Gaza အပူၤန့ၣ် ပှၤ UN တၢ်ကရၢကရိလီၤဆီတဖုလၢလုၢ်အီၣ်လီၤဆီဝဲဒၣ် Palestine အိၣ်ဝဲဒၣ်လၢ Gaza ပူၤန့ၣ် နံၣ်လၢ 40 50 လံအဃိဒီး လုၢ်ဝဲဖးယံာ်လံ လုၢ်ဝဲကဲလီၤဆူမဲာ်ညါန့ၣ် မ့ၢ်ဘၣ်လုၢ်န့ၣ် လုၢ်ဝဲကဲလီၤမ့ၢ်နီၤ. အဃိန့ၣ်ဒီးအဝဲန့ၣ်န့ၣ် Hamas ဟီကမၤကလဲၣ်, Hamas န့ၣ်တူၢ်လိာ်ကသ့ဧါ. အဃိန့ၣ်ဒီး အမဲရကၤဆီၣ်သနံးဝဲဒၣ် Arab ထံကီၢ်သ့ၣ်တဖၣ်န့ၣ်နီၤ တဲစၢၤဆီၣ်သနံးစၢၤဝဲဒၣ် Hamas အခိၣ်အနၢ်သ့ၣ်တဖၣ်န့ၣ် နတူၢ်လိာ်သ့ဧါ. နတူၢ်လိာ်မ့ၢ်သ့န့ၣ် အံၣ်စရ့လးတူၢ်လိာ်ဝဲကသ့လီၤ တၢ်ဂ့ၢ်တခါအံၤ ဘၣ်ဆၣ်သနာ်က့ဒီး ဖဲလၢတၢ်တဲမ့ၢ်တၢ် vote ဝဲဒၣ်တၢ်ဃုထၢလၢ USA ဖၢမုၢ်န့ၣ် အံၣ်စရ့လးတဒၣ်လဲာ်ကိၢ်နီၤ အံၣ်စရ့လးလဲၤဆါလဲၤခူၣ် လဲၤခူၣ်ဝဲဒၣ်လဲာ်လိာ်လီၤမ့ၢ်နီၤ လဲၤမၤဝဲဒၣ်တၢ်ဒုးလၢအဝဲဒၣ် Gaza ပူၤန့ၣ်န့ၣ် ဒ်အညီနုၢ်အသိးလီၤ တအိၣ်ပတုာ်ဘၣ်နီၤ. ဒီးတၢ်ပာ်ဒ့ၣ်ပာ်ကမၣ်ကဒီးဝဲဒၣ်အံၣ်စရ့လးန့ၣ်လၢဖဲအလဲၤထုးထီၣ်ဝဲဒၣ် ပှၤ hostage မဟါန့ၣ် တဲဝဲဒၣ်အတၢ်လဲၤသူဝဲဒၣ်တၢ်လီၢ်တၢ်ကျဲလၢအမ့ၢ်ဝဲဒၣ် ဖဲန့ၣ်န့ၣ် ပတဲဝဲဒၣ်လၢအမဲရကၤလဲၤတ့ထီၣ်န့ၢ်ဝဲဒၣ် temporary ယာ်ယံၤချံသန့လၢကလဲၤမၤဝဲဒၣ် တၢ်တီတၢ်မၤစၢၤသ့ၣ်တဖၣ်န့ၣ်ယါနီၤ. ဘၣ်ဆၣ်သနာ်က့ဒီး အဝဲနီၢ်ကီၢ်န့ၣ် အံၣ်စရ့လးလဲၤမၤဘျးအသးတသ့ဘၣ်. မ့ၢ်မၤဝဲန့ၣ် ကဲလၢအမဲရကၤန့ၣ် support ဝဲဒၣ်အဝဲအံၣ်စရ့လးတၢ်ဒုးမ့ၢ်ဧါ. အဃိသတးဒီးအံၣ်စရ့လးတဲဝဲဒၣ်တမ့ၢ်ဘၣ်နီၤ. အံၣ်စရ့လးတဲဝဲဒၣ်တမ့ၢ်ဘၣ်နီၤ, တမံၤလီၤလၢ အဝဲအဘူးဒီးအဘူးလိာ်သးကစီဒီလၢအဝဲဒၣ်တၢ်လီၢ်လၢ အမဲရကၤလဲၤဆီဝဲဒၣ်အချံသန့န့ၣ် ဘၣ်ဆၣ်သနာ်က့န့ၣ် အံၣ်စရ့လးတသူဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘၣ်န့ၣ်လီၤ. တဲဝဲဒၣ်ကကန့ၣ် အဝဲန့ၣ်တခါ လၢပတဲဘၣ်န့ၣ်လီၤသးတၢ်ပိာ်ထွဲ လၢတၢ် vote ဝဲဒၣ်တဘျီညါအံၤ ကဲထီၣ်တကဲထီၣ် မ့ၢ်ကဲထီၣ်ဒီး တၢတပတီၢ် မ့ၢ်ကဲထီၣ်ဒီးကလဲၤဆူခံပတီၢ်, ခံပတီၢ်မ့ၢ်ကဲထီၣ်ကလဲၤဆူသၢပတီၢ်ဒီး တၢ်ကမူးကခုၣ်ထီၣ်ဝဲဒၣ်လၢ Gaza အပူၤမ့ၢ်နီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် UN vote အမဲရကၤဃ့ထီၣ် UN vote ဘၣ်ဆၣ်သနာ်က့ ပှၤလၢအတူၢ်လိာ်တၢ်န့ၣ် အိၣ်ဒၣ်ပှၤခံဂၤန့ၣ် Hamas ဒီးအံၣ်စရ့လးန့ၣ် မ့ၢ်တူၢ်လိာ်ဝဲသ့ဒီးကကဲထီၣ်, တူၢ်လိာ်ဝဲမ့ၢ်တသ့ဘၣ်ဒီးကဆဲးဒုးတၢ်န့ၣ်လီၤနီၤ. ကလဲၤတတၢ်လီၤနီၤ ခးကိးမုၢ်နံၤသံကိးမုၢ်နံၤန့ၣ်လီၤ. အဝဲန့ၣ်တခါ လၢပတဲန့ၣ်လီၤသးတၢ်ဂ့ၢ်တၢ်ပိာ်ထွဲနီၤ အဝဲတညီဒိၣ်ဒိၣ်ဘၣ်နီၤ အဝဲဒၣ်လၢတၢ်ဃ့ထီၣ်ဝဲဒၣ်တၢ်ပတုာ်တၢ်ခးသ့ၣ်တဖၣ်န့ၣ်နီၤ အမဲရကၤလဲၤဆီၣ်သနံးလဲၤအိၣ်ကိးဝဲဒၣ်ကီၢ်တဘ့ၣ်တဘ့ၣ်နီၤ အဃိန့ၣ် နၤဆီၣ်သနံးယၤဆီၣ်သနံးနာ်က့ဒီး Netanyahu တဲဝဲဒၣ် မ့မ့ၢ်ဃုနွံဒီးကဲထီၣ်သးသ့မး ကဲထီၣ်သးလီၤစိၤလီၤထီၣ်ဒီး အဝဲန့ၣ်တမ့ၢ်ဝဲဒၣ် Netanyahu အ target ဘၣ်မ့ၢ်နီၤ တမ့ၢ်ဝဲဒၣ်အံၣ်စရ့လး target ဘၣ် တခါ ဘၣ်န့ၣ် ပကလဲၤဝဲဒၣ်ဆူတၢ်ဂ့ၢ်အသီတခါနီၤ အအံၤတခါနာ်က့န့ၣ် ဒီပုၢ်ဝဲၢ်ကိၢ်လိာ်ယဲနီၤ ကိၢ်သွးယဲလီၤနီၤ အဝဲ North Korea ဒီး South Korea န့ၣ် သမူသကိးသ့ၣ်နီၤ အဝဲသ့ၣ်တဘၣ်လီၤအသးဘၣ်ဒီး မ့ၢ်ဘၣ်တဲန့ၣ် အဝဲသ့ၣ်တဘၣ်လီၤအသးဘၣ်န့ၣ် အတၢ်ကိညၢ်ထီၣ်ဝဲဒၣ်ဖဲ1950 1953 ဖဲဖဲန့ၣ် ပှၤကျဲၤန့ၢ်က့ၤအီၤ အအိၣ်ဒီးအိၣ်ဂၤပၤဂၤပၤ အအိၣ်လၢကလံၤစိးတပၤကလံၤထံးတပၤ ဘၣ်ဆၣ်သနာ်က့ အဝဲသ့ၣ်တဒုးလိာ်သး တကူၣ်အကူၣ်သီလၢသးလၢၤဘၣ်မ့ၢ်နီၤ အိၣ်ဝဲဒၣ်လၢတဂၤကစၢ်လီၢ်တဂၤကစၢ်လီၢ် ပှၤ drone န့ၣ်ကီၢ်ဆၢ ပာ်ဝဲဒၣ်ကီၢ်ဆၢဖဲန့ၣ် မၤတဂၤကစၢ်ကျိာ်ဂၤကစၢ်ကျိာ် ဘၣ်ဆၣ်သနာ်က့ခဲန့ၣ် ဟဲက့ၤကိၢ်သွးထီၣ်ကဒါက့ၤလံ မ့ၢ်ဘၣ်တဲလၢ1953 ဝံၤလီၢ်ခံ ဒီးတုၤလၢခဲခဲန့ၣ် အဝဲဟဲက့ၤကိၢ်သွးထီၣ်ကဒီးဝဲဒၣ်န့ၣ်လီၤ. ဒီးပထံၣ်ဘၣ်ကိးမုၢ်နံၤဒဲး ဒ်သိးလၢပတဲ Kim Jong Un တၢ်အိၣ်သးဒီးဒ့မုၣ် ဒီးခဲခဲအံၤန့ၣ် တၢ်ကိၢ်ကိၢ်လၢၤလၢၤလၢဘၣ်ဃးဝဲဒၣ်လၢ တၢ်ဆှၢထီၣ်ဆှၢလီၤန့ၢ်လိာ်သး ဘီလိသ့ၣ်တဖၣ်န့ၣ်လီၤ. ဘီလိသ့ၣ်တဖၣ်န့ၣ်ဒီး ဒ်သိးပတဲန့ၣ် အဝဲဒၣ် တစိနီတခီဘၣ် လၢအဝဲဒၣ် South Korea တခီပၤဒီး Korea ကလံၤထံးအါဒီး ဆှၢဃီၤန့ၢ်ကလံၤစိး ကလံၤစိးအါဒီး ဆှၢဃီၤန့ၢ်ကလံၤထံးမ့ၢ်ဧါ ဒီးတၢ်လၢအပူၤကွံာ်န့ၣ် အဝဲသ့ၣ်ဆှၢန့ၢ်လိာ်သးဘီလိန့ၣ် အကဲဘီလိယိယိဒီး ဒ်သိးလၢ လဲၤတၢၤလီၤဝဲဒၣ်လံာ်က့သ့ၣ်မနုၤသ့ၣ် အဝဲကဲဝဲဒၣ်တၢ်စးဒးပၠးတခါ အကိးဝဲဒၣ်လၢဘီလိတၢ်ဒုးမ့ၢ်နီၤ ပကိးဝဲဒၣ်လၢတၢ်ဒုးလၢဘီလိတခါစ့ၢ်ကီးလီၤနီၤ တသူဝဲဒၣ်တၢ်စုကဝဲၤဘၣ် တသူတၢ်စုတၢ်ပျၢ်နီတမံၤဘၣ်နီၤ ဘၣ်ဆၣ်သနာ်က့အစုအဘျီန့ၣ်ဒီး ဘၣ်ယိၣ်ဝဲဒၣ်လၢဘီလိအကျါလၢဟဲတၢၤလီၤတၢ်န့ၣ် ကပၣ်ဃုာ်ဒီးတၢ်စုတၢ်ပျၢ်မ့ၢ်ဧါ အဃိန့ၣ် အဝဲသ့ၣ်န့ၣ် ကဘၣ်တလၢတၢ်လီၤတဲာ်လီၤန့ၣ် ကဘၣ်လဲၤဆဲးကွၢ် ကဘၣ်လဲၤသမံသမိးဒီးထံၣ်တၢ်အ့ၣ်တၢ်ဆံၣ် တၢ်ဘၣ်အၢတၢ်ဘၣ်သီနီၤ တၢ်က့တၢ်ခီတၢ်နုာ်နပူၤ ဒီဒူၣ်ဒီထၢလၢ North Korea ဆှၢဃီၤန့ၢ် South Korea န့ၣ်နီၤ ဒီးဖဲအဘူးကတၢၢ်မဟါကအမုၢ်အဘှံးန့ၣ် တဲဝဲဒၣ်ကဲအံၤနီၤ North Korea သုးအဂၤ 20 န့ၣ် လဲၤခီဃီၤအီၣ်ဟုၣ်ဝဲဒၣ်ဆူ South Korea အကီၢ်ဆၢန့ၣ်လီၤ. ဘၣ်မနုၤဃိလဲၣ် တမူတကိးသ့ၣ် အဝဲကီၢ်ဆၢန့ၣ်ဟီဒ်န့ၣ် တဲဝဲဒၣ်တၢ်လီၢ်တနီၤနီၤ ဘၣ်မနုၤဃိလဲၣ် တၢ်လီၢ်တနီၤအကဲဟီၣ်ခိၣ်မဲာ်ဖံးခိၣ်လီၤမ့ၢ်နီၤ ဒီးလၢပှၢ်ယီၤပှၢ်တီၢ်ယဲန့ၣ်ဟီဒ်ဒီး အဝဲဒၣ်နခွဲးဝဲဒၣ်ကီၢ်ဆၢတဘၣ်ကိးထံၣ်ကိးတီၤဘၣ်မ့ၢ်နီၤ ဘၣ်သ့ၣ်သ့ၣ်နမ့ၢ်လဲၤယီၢ်ဃီၤယီၢ်လီၤနခီၣ်တခါ လၢအဝဲဒၣ် လဲၤယီၢ်ဃီၤဘၣ်ခီၣ်တခါမ့ၢ် လဲၤဃီၤဘၣ်တလၢဖိ တလၢဃီၤတစဲးဖိသ့ၣ်ဂ့ၤမ့ၢ်ဧါ နတယာ်ဝဲဒၣ်အဆၢတဘၣ်ကိးထံၣ်ဘၣ် ဘၣ်မနုၤတၢ်လီၢ်အရၢ ကစၢၢ်ကျိတၢ်ကဆူးတၢ်ကတ့တၢ်တြီသ့ၣ်တဖၣ်န့ၣ်ဟီဒ်န့ၣ် အဝဲတယာ်ဝဲဒၣ်လီၤတံၢ်လီၤဆဲးတဘၣ်ကိးထံၣ်ကိးမီဘၣ်မ့ၢ်နီၤ ဘၣ်ဃးလၢကီၢ်ဆၢသ့ၣ်တဖၣ်န့ၣ်န့ၣ် လၢပှၢ်ပူၤမ့ၢ်နီၤ မ့မ့ၢ်လၢကီၢ်ဆၢလၢဂဲၤဒ်နတယာ်ဘၣ်ဝဲမ့ၢ်ဟဲဒ်နဘျးမ့ၢ်ဧါ အဝဲသ့ၣ်လဲၤခီအီၣ်ဟုၣ်ဝဲဒၣ်လၢပှၢ်ပူၤ လၢပှၢ်ယိာ်ပူၤလၢအဝဲပှၤခွဲးဝဲဒၣ်ထံဆၢကီၢ်ဆၢတဘၣ်ဘၣ်ဖဲမုၢ်န့ၣ် တဲဝဲဒၣ်ထံၣ်န့ၢ်ဝဲဒၣ်လၢ North Korea အသုးအဂၤ 20 န့ၣ် လဲၤခီဃီၤအီၣ်ဟုၣ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ်ဒီးအဝဲ South Korea တခီပၤနီၤ ခးပီၢ်ဝဲဒၣ်ကျိမ့ၢ်နီၤ ခးပီၢ်ကျိဒီးခးနီၢ်ကံၣ်ဝဲဒၣ်ကဲန့ၣ်သ့နီၤ အဝဲန့ၣ်တူၢ်လိာ်ဝဲတသ့နီတစဲးဘၣ် ဒီးတူၢ်လိာ်သ့ဝဲလၢမ့ၢ်ယၤနီၤ နအိၣ်နအိၣ်လၢနကီၢ်နဟဲမၤတၢ်မနုၤ နဟဲကူၣ်အၢကူၣ်သီတၢ်မနုၤသ့ၣ်ညါဘၣ်နီၤ အဃိန့ၣ် အဝဲန့ၣ်အစံးတပ့ၤဒိၣ်ဒိၣ်ဘၣ်ဒီး ဘၣ်ဃးလၢတၢ်ဆှၢထီၣ်ဆှၢလီၤန့ၢ်သးဘီလိန့ၣ်နီၤ တဲဝဲဒၣ်ကဲအံၤနီၤ တၢ်လၢ North Korea တၢ်အိၣ်သးန့ၣ် တမျိုး ဒ်သိး South Korea တၢ်လၢ North Korea န့ၣ် ထံဖိကီၢ်ဖိပှၤကမျၢၢ်ဖိန့ၣ် အလီၤဂာ်ဒ်သိးလၢအအိၣ်ဝဲဒၣ်လၢ ထီၣ်ပူၤလီၤနီၤ အဝဲသ့ၣ်တသ့ၣ်ညါ social media ဘၣ် အသ့ၣ်ညါတၢ်နီတမံၤဘၣ်နီၤ အဝဲဒၣ်အိၣ်လီၤလၢပှၤမ့ၢ်ဒုးနဲၣ်အီၤလၢ TV ပူၤဟဲလီၤဒီး အဝဲသ့ၣ်မ့ၢ်ကွၢ် TV ဒီး ပှၤမ့ၢ်ပျဲလီၤန့ၢ်အီၤတၢ်တလါန့ၣ် အကထံၣ်ဘၣ်ဝဲတၢ်တလါန့ၣ်လီၤ. အဝဲမ့ၢ်ထံၣ်ဘၣ်ဝဲဒၣ် Kim Jong Un ခးကျိဒီး ကထံၣ်ဘၣ် Kim Jong Un ခးကျိလီၤ. လၢတၢ်ချၢန့ၣ် ပှၤထံၣ်ပှၤကီၢ်မၤမနုၤ ပှၤထံၣ်ပှၤကီၢ်မၤကဲလဲၣ်အီၣ်ကဲလဲၣ် ပှၤလဲၤထီၣ်လဲၤထီၣ်တုၤလၢ အဝဲသ့ၣ်သ့ၣ်ညါနီတမံၤဘၣ်. အဃိန့ၣ် တဘျီတခီၣ်န့ၣ် အခိၣ်အနၢ်မၤတၢ်မနုၤမၤတၢ်မနုၤန့ၣ် အဝဲသ့ၣ်တသ့ၣ်ညါဘၣ်နီၤ ကွၢ်လၢပှၤတဲန့ၢ်အဝဲသ့ၣ်န့ၣ် နးခဲလၢာ်လီၤ. ဒီးဖဲဖဲန့ၣ်ဒီး အဝဲန့ၣ် South Korea တခီပၤန့ၣ် သူဝဲဒၣ် မုၢ်မဆါတနံၤညါအံၤ digital 3D printing နီၤ, ဒ်သိးလၢမ့ၢ်ကအဟဲဖျါထီၣ်အသိးန့ၣ် တမူတကိးသ့ၣ်, ဒီးဘီလိတခါအံၤ တဖျၢၣ်ဒီးတဖျၢၣ်ဒၣ်ဝဲဆံးဆံးန့ၣ်နီၤ, လီၤလၢဝဲဒၣ်လၢ US dollar န့ၣ် တမၢတမၢညါနီၤ, အဃိန့ၣ် ပျဲလီၤတဘျီန့ၣ်န့ၣ် အဝဲအဖျၢၣ် 300 400 မ့ၢ်ဧါ, ဒီးဒ်သိးမဟါကအု အပူၤကွံာ်တသီခံသီန့ၣ် North Korea ပျဲဃီၤန့ၢ်ဝဲဒၣ် South Korea အကတၢၢ်တဝီဒီးန့ၣ်နီၤ တဘျုးကယၤညါ ဘၣ်ဆၣ်န့ၣ် တၢ်ဟဲလီၤတဲာ်ဝဲဒၣ်လၢကီၢ်ပူၤထဲ 70 80 လီၤ, တနီၤနီၤဟီဒုးဒၣ်ကလံၤဆီၣ်မ့ၢ်နီၤ, ကလံၤဆီၣ်လီၤတၢ်က့ၤလီၤဝဲဒၣ် က့ၤဘၣ်က့ၤလၢအကစၢ်ကီၢ်ပူၤမ့ၢ်နီၤ, အဝဲဒၣ်လၢ Kim Jong Un အကီၢ်ပၤန့ၣ်, ဒီးမ့မ့ၢ်လၢ South Korea န့ၣ် မၤသးတၢ်ကူၣ်ဘၣ်ကူၣ်သ့ပတီၢ်ထီနီၤ, ဒ်သိးလၢဝဲဒၣ် North Korea အကီၢ်ခိၣ်ကီၢ်နၢ် ခိၣ်နၢ်မၤတၢ်မနုၤမၤတၢ်အၢတၢ်သီ, ဒ်သိးထံဖိကီၢ်ဖိကသ့ၣ်ညါအဂီၢ်န့ၣ်, ဘၣ်မနုၤလဲၣ် ပှၤတၢ်ချၢမၤမနုၤသ့ၣ်ညါဘၣ်, အကီၢ်ခိၣ်ကီၢ်နၢ်မၤကဲလဲၣ်အီၤတသ့ၣ်ညါဘၣ်အဃိန့ၣ်နီၤ, South Korea န့ၣ်နီၤ ဆှၢဃီၤန့ၢ်ဝဲဒၣ်ဘီလိပာ်ဝဲဒၣ်ဒီး printer နီၤ, printer တဖျၢၣ်န့ၣ်န့ၣ်နီၤ print ဝဲဒၣ်လံာ်န့ၣ် န့ၢ်ဝဲဒၣ်တဘျီန့ၣ် အဘ့ၣ်ယဲၢ်, printer တဖျၢၣ်န့ၣ်အလိၤန့ၣ်နီၤ print လံာ်န့ၢ်ဝဲဒၣ်အဘ့ၣ် 500 နီၤ, အဘ့ၣ် 500, print တဘျီန့ၣ် ဟးထီၣ်ဝဲဒၣ် 25 ကဘျံး, ဖဲလၢဘီလိလဲၤယူၤဝဲဒၣ်အဖၢမုၢ်လၢတၢ်ဖးဖီန့ၣ် စဲးတဖျၢၣ်န့ၣ် print တၢ်, print တၢ်ဒီးအဝဲဒၣ်လံာ်က့ဟဲဖျိးလီၤဝဲဒၣ်တဘျီန့ၣ် 25 ကဘျံး, တဘျီ 25 ကဘျံးဒီး လီၤတဲာ်ဝဲဒၣ်လၢကမျၢၢ်ဖိဘၣ်ဒီး ဒ်သိးလၢကမျၢၢ်ဖိသ့ၣ်တဖၣ်န့ၣ်ဒီး ကထံၣ်ဘၣ်ဝဲဒၣ် Kim Jong Un မၤတၢ်မနုၤ အပုၢ်မၤတၢ်မနုၤ ပှၤအၢပှၤသီမနုၤ ပှၤကသ့ၣ်ညါဘၣ်ဝဲဒၣ်အခိၣ်အနၢ်သ့ၣ်တဖၣ်ဒီး တၢ်အၢတၢ်သီအဂ့ၢ်မ့ၢ်နီၤ, မ့မ့ၢ်ထံဖိကီၢ်ဖိတဖၣ်န့ၣ် အိၣ်ကျဲတၢ်နီတမံၤဘၣ် နုာ်ပံနၢ်ပၢၢ်တၢ်နီတမံၤဘၣ်နီၤ တသ့ၣ်ညါတၢ်ဘၣ်ဒ်ဝဲ, ဒ်သိးပတဲန့ၣ်မ့ၢ် ပှၤမ့ၢ်ပၠးနီၣ် TV တလါဒီး ကွၢ်တၢ်တလါန့ၣ်လီၤ, ပှၤမ့ၢ်ပၠးတၢ်လၢတၢ်လၢတၢ်ဂုၤတၢ်ဂၤန့ၣ် တၢ်ခွဲးတၢ်ယာ်အိၣ်နီတမံၤဘၣ် ပံခရးမ့ၢ်ဧါ, အဃိသတးန့ၣ်ဒီး အဝဲ North Korea န့ၣ် သူဝဲဒၣ်ကျဲ South Korea တခီပၤန့ၣ် သူဝဲဒၣ်ကျဲလၢမၤကၣ်မၤဆ့အ့ အဝဲဒၣ်စးဒးပၠးဝဲဒၣ် Kim Jong Un ဒီးအဒ့မုၣ်န့ၣ်လၢကျဲတဘိအံၤ, ဒီးတကးဒံးဘၣ်နီၤ တမ့ၢ်ဝဲဒၣ်ထဲစဲး print တၢ်ဘၣ်နီၤ, စဲး print တၢ်ဒီး print လီၤဝဲဒၣ် Kim Jong Un အဂီၢ် ပှၤအၢပှၤသီအဂီၢ် ဒီး Kim Jong Un ဒ့မုၣ်အဂီၢ် ခိၣ်နၢ်လၢ North Korea မၤတၢ်မနုၤန့ၣ် ဖဲန့ၣ် ထံဖိကီၢ်ဖိကထၢထီၣ်ဒီးကထံၣ်ဘၣ်ဝဲဒၣ်မ့ၢ်ဧါ, အဃိန့ၣ် အဝဲ မ့ၢ်တၢ်လၢ တစဲးဝဲဒၣ်က့ဘၣ်မ့ၢ်နီၤ, ဒ်သိးပကထံၣ်ဝဲဒၣ်လၢ ဒ်သိးပထံၣ်ဝဲဒၣ်လၢတၢ်ဂီၤပူၤဟဲဖျါထီၣ်ကဲကဲအသိးန့ၣ် အဝဲအံၤ တၢ်ဂီၤတခါအံၤ အဝဲ print တၢ်ဟဲထီၣ်ဝဲဒၣ် ပိၢ်စၢ်ကဲမ့ၢ်နီၤ, အဃိဒီးမတဂၤမတဂၤဂီၤဒၣ်ဝဲစုာ်စုာ်နီၤ အဝဲ print အဘီလိန့ၣ် နီၢ်ကၠၢၢ်လီၤစဲးဝဲဒၣ်ဒီး printer ယဲန့ၣ် အဝဲ print တၢ်ဟဲထီၣ်ပိၢ်စၢ်ယဲလီၤဒီး Kim Jong Un အဂီၤဟဲဖျိးထီၣ်မတၤဂၤလီၤ တၢ်ဂ့ၢ်တၢ်ကျိၤ ကတိၤထီဒါကတိၤဆဲးအ့လီၤသးသ့ၣ်တဖၣ်န့ၣ်န့ၣ်ဒီး printer တခါအံၤနီၤ, အဃိန့ၣ်ဒီး South Korea ဒုးတၢ်ကူၣ်ဘၣ်ကူၣ်သ့ဒီးအိၣ်ဒီးအိၣ်က့နီၤ, အိၣ်က့, ဒီးအဝဲ အဂၤတမံၤအီၤဒ်န့ၣ် တဲဝဲဒၣ် လၢဘီလိတခါန့ၣ် လဲၤယူၤအဖၢမုၢ်န့ၣ် ဒီးဝဲဒ်သိးပတဲဒီး အိးထီၣ်န့ၢ်ဝဲဒၣ်ဒီး speaker နီၤ, တၢ်သးဝံၣ်လၢ Kim Jong Un တစဲးဝဲဘၣ်နီၤ, အကဲဒၣ် K-pop တၢ်သးဝံၣ်, ဘၣ်မနုၤလဲၣ် တၢ်လၢ North Korea န့ၣ် အဝဲသ့ၣ်တစဲးဝဲဒၣ်တၢ် democracy တစဲးဝဲဒၣ်တၢ်လံၤထီၣ်လံၤထီ တစဲးဝဲဒၣ် rap hip hop အကျါန့ၣ်ဘၣ် အဝဲသ့ၣ်န့ၣ်နီၤ, အဃိန့ၣ်ဒီးအဝဲ ပကတဲကလဲၣ် North Korea ဆှၢဃီၤန့ၢ်အီၤဒီး MP3 တၢ်သးဝံၣ်လၢ speaker န့ၣ် သီၣ်ဖးဒိၣ်ဖးဒိၣ်လၢဘီလိလိၤမ့ၢ်ဧါ, ဒီးတၢ်လဲၤဃီၤလၢအဖျၢၣ်လၢကယၤယၤဒီးကွၢ်လၢကနၣ်ကဲမ့ၢ်ဧါ, အဝဲန့ၣ်မးဒီးထံဖိကီၢ်ဖိကသ့ၣ်ညါဘၣ်ဝဲဒၣ် အိ ခဲခဲအံၤန့ၣ် တၢ်ဆံးန့ၣ်မၤသးကဲ မ့တမ့ၢ်န့ၣ် အဝဲသ့ၣ်အခိၣ်အနၢ်မၤတၢ်မနုၤမၤမတၤ တသ့ၣ်ညါဝဲနီၤ, South Korea ပျဲဃီၤဒီးတၢ်သးဝံၣ်ကတိၤလီၤဒၣ်လၢမးပူၤနီၤ, ဆှၢဃီၤန့ၢ်ဝဲဒၣ်တၢ်ကလုၢ် ဆှၢဃီၤန့ၢ်ဒၣ်လံာ်က့မးဒီးထံဖိကီၢ်ဖိန့ၣ် ကသ့ၣ်ညါဘၣ်ဝဲမ့ၢ်ဧါ, အဃိန့ၣ် Kim Jong Un အိၣ်သ့ဘၣ်နီၤ, Kim Jong Un တၢ်မၤယဲန့ၣ် အဝဲသ့ၣ်တစဲးဘၣ်နီၤ, communist နီၤ မ့ၢ်ဧါ, ကိးလီၤသးလၢ communist nuclear ထံကီၢ်, အဃိန့ၣ် အဝဲန့ၣ် တစဲးဝဲနီတစဲးဘၣ်နီၤ, လၢခဲခဲန့ၣ် ပတဲဆူၣ်မး, ဒီးတၢ်ကီၢ်ဆၢလၢ North Korea South Korea န့ၣ် အဝဲဒၣ် မ့ၢ်တခးလီၤနာ်က့သးလၢကျိဖးဒိၣ်နီၢ်ကီၢ်ဘၣ်န့ၣ် မ့ၢ်ကွၢ်လၢဘီလိတပၤန့ၣ် ခးလဲၤကူၣ်လံနီၤ, ဒုးလဲၤကူၣ်လံ န့ၢ်ဂၤဆှၢဃီၤ လၢဂၤဆှၢဃီၤ လၢဂၤဆှၢဃီၤ ဆှၢဃီၤ အကဲဝဲဒၣ်တၢ်ဒုးလၢဘီလိနီၤ လၢအပူၤကွံာ်နီၤ ဒ်သိးပတဲန့ၣ် အိၣ်လၢပှၤဆှၢဃီၤလံာ်က့လီၤ ဘီလိခဲခဲ ဘီလိန့ၣ် ပှၤဆှၢဃီၤဒီးတၢ်သးဝံၣ် ပှၤဆှၢဃီၤဒီးတၢ်အံၣ်တၢ်ဆံၣ်နီၤ ပှၤဆှၢဃီၤတၢ်သ့အမျိုးမျိုးန့ၣ်လီၤ. ဒီးပှၤလၢအမၤတၢ်ကဲကဲအံၤန့ၣ် အိၣ်ဝဲဒၣ်တဖု, ပှၤတဖုန့ၣ်နီၤ အဝဲသ့ၣ်ကိးလီၤအသးလၢ The Committee for Reform and Opening Up Joseon နီၤ ယဖးတၢ်ချ့တလၢသ့ၣ်ညါဘၣ်နီၤ, ဖးကီးလၢဝဲတလီၤဝံသးစူၤလီၤနီၤ, တၢ်တမ့ၢ်ကစၢ်ကျိာ်ယဲနီၤ, တဲဝဲဒၣ် The Committee for Reform and Opening Up Joseon, Joseon ဘျီန့ၣ် ကမ့ၢ် Korea ကျိာ်နီၤ, အဝဲသ့ၣ်ကိးလီၤအသးကဲကဲန့ၣ် ဒီးပှၤတရၢအံၤန့ၣ် အအိၣ်ဝဲဒၣ်လၢ Seoul နီၤ, အအိၣ်ဝဲဒၣ်လၢ Seoul လၢအဝဲ South Korea ဝ့ၢ်ခိၣ်, အအိၣ်ဝဲဒၣ်လၢ parliament တဖျၢၣ်အပူၤ, အအိၣ်ဝဲဒၣ်ဒီးအ team member န့ၣ် အဂၤ 30, ပှၤတဂၤန့ၣ် တကိးလီၤမံၤဘၣ်. အဝဲဒၣ်န့ၣ် အပူၤကွံာ်န့ၣ် အိၣ်ဝဲဒၣ်လၢ North Korea အိၣ်ဝဲဒၣ်လၢ Kim Jong Un တခီပၤ, ဒီးဖဲ 1990 န့ၣ် အဝဲ အမ့ၢ်အံၤ အဝဲပာ်ဒ်အပှၤ တၢ်တဂၤအံၤသ့ၣ် တၢ်မ့ၢ်သးတပာ်ဖျါမဲာ်ဘၣ်မ့ၢ်နီၤ, အဘိၣ်ဘၢအမဲာ်တၢ်အပျံၤတၢ်ကဲအသးနီၤ, ဘၣ်ယိၣ်လၢ Kim Jong Un ထံၣ်ကျၢၤက့ၤ အီၤန့ၣ်လၢညါန့ၣ် အအိၣ်ဝဲဒၣ်လၢ North Korea တခီပၤ, ဒီးဖဲ 1990 န့ၣ် အစံၣ်ဖျိး ဟဲက့ၤစံၣ်ဃီၤဝဲဒၣ်လၢ South Korea, မၤဝဲတပ့ၢ်ဘၣ်ဒီးအိၣ်လံန့ၣ်နီၤ, တုၤလၢဟဲစံၣ်ဖျိးလီၤတစံၣ်ဖျိးယိဘၣ်နီၤ, အဝဲကရၢကရိထီၣ်ဝဲဒၣ်ဒီး အ team န့ၣ်နီၤ, ခဲလၢာ်ခဲဆ့န့ၣ် အိၣ်ဝဲဒၣ်အဂၤ 30, ဒ်သိးပတဲဝဲဒၣ်မ့ၢ်ကယကိးဝဲဒၣ် The Committee for Reform and Opening Up Joseon တၢ်တဖုန့ၣ် အိၣ်ဝဲဒၣ်လၢ parliament ပူၤ, အိၣ်ဝဲဒၣ်ဒီးအ team ဒီးအဝဲသ့ၣ်န့ၣ် ရဲၣ်ကျဲၤတ့ထီၣ်ဝဲဒၣ်ဘီလိသ့ၣ်တဖၣ်အံၤ, ဒီးတမ့ၢ်ဘီလိယိယိဘၣ် ဒ်သိးပတဲန့ၣ်မ့ၢ်နီၤ, North Korea ဘီလိန့ၣ် ဟဲဃီၤယိယိလီၤ. North Korea ဘီလိန့ၣ် ဟဲကၠီၤတၢ်တဃာ်, ဟဲကၠီၤတၢ်အံၤတၢ်ဆံၣ်, ဟဲကၠီၤတၢ်နၢအုၣ်နၢပူၤမ့ၢ်ဧါ. လၢ South Korea က့ၤပျဲဃီၤတထံၣ်န့ၣ် ပၣ်ဒီးတၢ်သးဝံၣ်, ပၣ်ဒီးလံာ်က့စးဒးပယးနီၤ, ပၣ်ဝဲဒၣ်ဒီး prayer အဃိန့ၣ် ပတီၢ်အိၣ်နီၤ, အဝဲမၤသးယ့တဘိတဘိတဘိန့ၣ်ဧါ. အဃိန့ၣ်နီၤ တၢ်တဂၤအံၤန့ၣ် ဒီးအ team အဂၤ30န့ၣ် အဝဲသ့ၣ်ဟံးမူဒါ, ဒီးဘၣ်မနုၤဃိလဲၣ် တၢ်ကဲ engineer ကဲအသိးနီၤ နၢ်ပၢၢ်ထံမုၢ် technology ဒီး ဟးပှ့ၤဝဲဒၣ်တၢ်က့ၤတၢ်ခီလ့လဲဘၣ်ဒီး ကစၢ်က့ၤထီထီၣ်က့ၤတ့ထီၣ်ဝဲဒီး အမူလံၤမၤတၢ်ဒီးအဝဲဒၣ် မတၤဒုလီၤ စဲးသီၣ်လီၤဒီး မၤဝဲဘၣ်လီၤမ့ၢ်ဧါ, ဟးပှ့ၤန့ၢ်ဝဲဒၣ်လၢ online လ့လဲဘၣ်ဒီး အိၣ်ဝဲဒၣ်ဒီးအပှၤ တနီၤနီၤဒီးတ့ထီၣ် ဘီလိ တနီၤနီၤဒီး တ့ထီၣ်ဝဲဒၣ် MP3 တနီၤနီၤမၤဝဲ printer မ့ၢ်ဧါ, ဟံးမူဟံးဒါတဂၤဒီးတဂၤဒၣ်ဝဲစုာ်စုာ်န့ၣ် ဒီးမၤဝဲဒၣ်ကျဲတခါအံၤလၢ စးဒးပၠးဝဲဒၣ် North Korea တၢ်ဟူးတၢ်ဂဲၤ, ဘၣ်မနုၤဃိလဲၣ် ဘၣ်မနုၤဃိလၢအဘၣ်မၤဝဲဒၣ်ဒ်အံၤလဲၣ်, ဒ်သိးပတဲန့ၣ် North Korea ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် အိၣ်န့ၣ်တထံၣ်ဘူၣ်ထံၣ်ဘါတၢ်နီတမံၤ, နူးပံနၢ်ပၢၢ်တၢ်နီတမံၤဘၣ်, ပှၤထံပှၤကီၢ်မၤတၢ်မနုၤလဲၣ်တကျၢၤဘၣ်, အိၣ်န့ၣ်အိၣ်လီၤနီၤ, ကီၢ်ချၢမးဟးထီၣ်န့ၢ်ဘၣ်နီၤ, ခါခါထီၣ်ခီၣ်လၢတၢ်ချၢမးန့ၢ်ဘၣ်, အဃိန့ၣ်နီၤ အဝဲအံၤန့ၣ် ကျဲတဘိအံၤန့ၣ် လၢ South Korea မၤဝဲဒၣ်ဒ်သိးကသ့ၣ်ညါဝဲဒၣ်ကနူးပံကနၢ်ပၢၢ်ဝဲဒၣ် အကီၢ်ခိၣ်ကီၢ်နၢ်မၤတၢ်မနုၤလဲၣ်, ပှၤထံကီၢ်မၤတၢ်မနုၤလဲၣ်မ့ၢ်ဧါ, မနုၤခဲခဲန့ၣ် North Korea, South Korea တၢ်ဟူးတၢ်ဂဲၤတၢ်သဘံၣ်သဘုၣ်တၢ်မနုၤလဲၣ်န့ၣ် ထံဖိကီၢ်ဖိကသ့ၣ်ညါထွဲစ့ၢ်ကီးန့ၣ်လီၤ. မၤပျဲထီၣ်ဝဲဒၣ်ဘီလိလံနီၤ ဒီးတၢ်ယူၤလံဒီးတၢ်သးဝံၣ်သီၣ်, ဖဲဖဲန့ၣ်ဒီး လဲၤမ့ၢ်တုၤလၢ North Korea ဒီး prayer န့ၢ်ဝဲဒၣ်လံာ်လီၤတဲာ်လၢပှၤကမၢဖိကဒီး ပှၤမၢဖိဖးမ့ၢ်ဧါ, ဘၣ်ဆၣ်သနာ်က့ဒီး အဝဲပကတဲကလဲၣ်တၢ် ထံဖိကီၢ်ဖိတနီၤနီၤန့ၣ် လၢအဝဲနၢ်ပၢၢ်တၢ် အနၢ်ပၢၢ်တၢ်အိၣ်ကြီကြီဘၣ်ဒီး ဘၣ်မနုၤဃိလဲၣ် အတထံၣ်ဘူၣ်ထံၣ်ဘါတၢ်ဘၣ်လၢအအိၣ်ဝဲဒၣ်လၢ North Korea တရၢန့ၣ်မ့ၢ်နီၤ, ဘၣ်ဂၤဂၤန့ၣ် မိၣ်သးစံၣ်ပျီၤစံၣ်တပူၤဘၣ်, စံၣ်တပူၤဘၣ် တၢ်မ့ၢ်ချုးနၤန့ၣ်ဘျး, ဒီးစံၣ်မ့ၢ်ပူၤကျါဒီး ဘၣ်တဲလၢတၢ်ဘျုးလီၤ အဝဲန့ၣ်န့ၣ်နီၤ, ဒီးစံၣ်ပူၤကျါဒီး ဟဲက့ၤကရၢကရိအသးဒီး ဟဲက့ၤမၤစးဒးပၠးခိၣ်ခံက့ၤဝဲဒၣ် North Korea အဃိန့ၣ် လီၤသးကညီၤယဲၢ်တမူတကိးသ့ၣ်ဒ်သိးယတဲန့ၣ် တၢ်လၢ North Korea ထံဖိကီၢ်ဖိန့ၣ် အဝဲလီၤသးကညီၤဒိၣ်မးနီၤ အဝဲသ့ၣ်တဖၣ်န့ၣ် နးဒိၣ်မးနီၤ တကျၢၤတကျါတၢ်နီတမံၤဘၣ် တၢ်အီၣ်တလၢတၢ်တလၢနီၤ, အကီၢ်ခိၣ်ဒ်သိးနခ့ကၠီအူဂၤဒၣ် တမ့ၢ်လၢ အစ့ၣ်ဝင်စားထံဖိကီၢ်ဖိတၢ်ဖံးတၢ်မၤ တၢ်လဲၤထီၣ်လဲၤထီနီတမံၤ အဝဲစ့ၣ်ဝင်စားလီၤအ nuclear အစ့ၣ်ဝင်စားလီၤ အကျိဖးဒိၣ်တခါန့ၣ်လီၤ မ့ၢ်ဧါ, အဃိန့ၣ်ဒီး တုၤလၢထံဖိကီၢ်ဖိတၢ်အီၣ်တၢ်အီတလၢဘၣ်ဒီး အဝဲမၤဝဲဒၣ်ကဲလဲၣ်, လဲၤဃ့ဝဲဒၣ်လၢ Russia မၤစၢၤ ထံဖိကီၢ်ဖိတၢ်အီၣ်တၢ်အီ, ဒီးစံးဘှီယဲၢ်ကျဲတစဲးတမှဲဒီး အဝဲခီဆၢန့ၢ်ဝဲဒၣ် Russia လၢကျိချံ မၤဝဲဒၣ်ကဲန့ၣ်လီၤ. အခိၣ်နူာ်တအိၣ်ဘၣ် အဝဲတၢ်ဂီၤသ့ၣ်တဖၣ်လၢ pressure ဖဲထီၣ်ဝဲဒၣ်မ့ၢ်နီၤ, ဒီးအါန့ၢ်အန့ၣ်န့ၣ် အိၣ်ဒီးတခါဒံး တၢ်ဂ့ၢ်လၢအဘၣ်ဃးဝဲဒၣ်ဒီး North Korea အိၣ်ဝဲဒၣ်ဒီး nuclear, South Korea nuclear တအိၣ်ဘၣ်. ခဲခဲအံၤန့ၣ် အမဲရကၤန့ၣ် ပသ့ၣ်ညါဝဲဒၣ်လၢကိးမုၢ်နံၤဒဲးန့ၣ် တနံၣ်န့ၣ်ပှဲၤဘျီလၢသ့ၣ်ညါဘၣ်နီၤ မၤလိဝဲဒၣ်တၢ်ဒုး exercise ဒီး South Korea လၢပီၣ်လဲၣ်ဖဲဖဲန့ၣ်န့ၣ်နီၤ မၤဝဲဒၣ်ဒ်သိးလၢ ထံၣ်ဝဲဒၣ် Kim Jong Un တၢ်ဟူးတၢ်ဂဲၤတ့ထီၣ် nuclear မ့ၢ်တ့ထီၣ် satellite ယူၤထီၣ်လၢမူခိၣ်အတ့ထီၣ် ကျိဖးဒိၣ်ခးလီၤတၢ်ဝံၤက့ၤဝံၤကျ့ မၤပျံၤမၤဖုးဝဲဒၣ် neighbor ထံကီၢ်ခီၣ်ထံးသ့ၣ်တဖၣ်န့ၣ် အဖီခိၣ်န့ၣ်ဒီး အမဲရကၤန့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢအဝဲသ့ၣ်န့ၣ် ကလဲၤဆီလီၤန့ၢ်စ့ၢ်ကီးဝဲဒၣ် ကမၤဝဲဒၣ်ဃုဝဲဒၣ်ကျဲတဘိဘိမ့ၢ်နီၤ ခဲခဲနီၤ plan န့ၣ်နီၤ plan န့ၣ်နီၤ လၢကလဲၤဆီလီၤန့ၢ်ဝဲဒၣ် South Korea အ nuclear စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် တမူတကိး နမ့ၢ်သ့ၣ်နီၣ်ထီၣ်က့ၤလၢမဟိကအုတနံၣ်န့ၣ်န့ၣ် ယတဲဝဲဒၣ်န့ၣ် အမဲရကၤန့ၣ် လဲၤဟ့ၣ်လီၤဝဲဒၣ် South Korea အကဘီထံသန့, ကဘီထံသန့မ့ၢ်ဘၣ်, ကဘီထံလၢ submarine, submarine လၢအတီၢ်ဝဲဒၣ်ဒီး nuclear ခိၣ်သၣ်ဃံန့ၣ်န့ၣ် အအိၣ်ပာ်စၢၤလံလၢ South Korea အချံသန့ အထံ navy submarine န့ၣ်မ့ၢ်နီၤ အမဲရကၤလဲၤဟ့ၣ်လီၤပာ်စၢၤ, လဲၤဟ့ၣ်လီၤ ဟ့ၣ်ငါဟီ လဲၤဆီလီၤပာ်စၢၤန့ၣ် ဘၣ်မနုၤဃိလဲၣ်လၢ တၢ်အိၣ်သးလၢ North Korea တဂ့ၤဘၣ်ဒီး South Korea nuclear တအိၣ်ဘၣ်မ့ၢ်ဧါ, အမ့ၢ်မၤဟဲဒီး ဘၣ်သ့ၣ်သ့ၣ်လၢ North Korea န့ၣ် ကစိာ်တကဲး ဘၣ်ဆၣ်န့ၣ်တစိာ်ဘၣ်နီၤ, အအံၤန့ၣ်လၢပတဲန့ၣ်မးလၢထံလး, ထံလးန့ၣ် South Korea အ nuclear အိၣ် ဘၣ်ဆၣ်န့ၣ်တမ့ၢ်ကစၢ်တၢ်ဘၣ် အမဲရကၤလဲၤပာ်န့ၢ်ပာ်စၢၤအီၤလၢ submarine ဖဲဖဲန့ၣ်မ့ၢ်နီၤ, ခဲခဲအံၤဒ်န့ၣ် အမဲရကၤန့ၣ် မၤဝဲဒၣ်လၢကလဲၤဟ့ၣ်လီၤဝဲဒၣ် ကလဲၤဆီလီၤန့ၢ်စ့ၢ်ကီးဝဲဒၣ်လၢခိ nuclear, nuclear လၢပှၤဆီလီၤလၢ မျိာ်လိၤမ့ၢ်နီၤ တမ့ၢ်လၢထံလးလၢၤဘၣ်, န့ၢ်စ့ၢ်ကီးန့ၣ်လီၤ. ခီဖျိသးလၢ မနုၤလီၤ ခီဖျိသးလၢတၢ်အိၣ်သးလၢ North Korea တဂၢၢ်တကျၢၤဘၣ် မ့ၢ်ဧါ, အဃိသတးဒီးအဝဲဒၣ် North Korea တဲဝဲဒၣ်နီၤ ခံကၠိတဲဝဲဒၣ် အတဲ South Korea န့ၣ်နီၤ နမ့ၢ်ဘၣ်သးအိၣ်ဒီး nuclear န့ၣ် နကစၢ်တ့ထီၣ်ဝဲဒၣ်, နကစၢ်ဘှီထီၣ်ဒ်သိးသးမၤခဲအံၤန့ၣ် သးဝဲသးကစၢ်မၤသးကစၢ်တ့ထီၣ်လီၤတဲဝဲဒၣ်, နတလိၣ်ဟးဃ့ပှၤဒၣ် မၢပှၤဟဲပာ်လီၤန့ၢ်နၤ ပှၤဟဲဆီနၤဘၣ်နီၤ, အဝဲတဲဝဲဒၣ်ကဲန့ၣ် ဒီးဖဲန့ၣ် အမဲရကၤတတူၢ်လိာ်ဝဲဘၣ်နီၤ, အမဲရကၤတတူၢ်လိာ်ဝဲဘၣ်နီၤ, တၢ်လၢအမဲရကၤမၤဝဲသ့န့ၣ်ဒီး အဝဲအဲၣ်ဒိးဝဲဒၣ်လၢ ဒ်သိးလၢမ့ၢ်လဲၤဆီလီၤန့ၢ်ဝဲဒၣ် မ့ၢ်ဘၣ်ငါဒီးငါဆိ မ့ၢ်ဘၣ်ခးဒီးခး ဘၣ်ဆၣ်န့ၣ် လဲၤငါန့ၣ်ခးသ့ဘၣ်နီၤ, တၢ်ကလုၢ်န့ၣ်ကဘၣ်လီၤလၢ Biden မးနခးသ့လီၤမ့ၢ်နီၤ, nuclear န့ၣ်နီၤ ကအိၣ်ဝဲကလဲၣ်ကလဲၣ် ဘၣ်ဆၣ်သနာ်က့နီၤ အိၣ်လၢထံလးမ့ၢ်ဂ့ၤ အိၣ်လၢခိမ့ၢ်ဂ့ၤဒီး အမဲရကၤတဲဝဲဒၣ်လၢ တလိၣ်ဘၣ်မ့ၢ်နီၤ အကစၢ်တ့ဝဲဘၣ်နာ်က့န့ၣ် အဝဲ ပလဲၤပာ်န့ၢ်အီၤသ့လီၤမ့ၢ်နီၤ, nuclear အိၣ်ဒီဒူၣ် အမဲရကၤ nuclear အိၣ်ဒီဒူၣ်သးမၤဝဲလဲၣ်မ့ၢ်ဧါ, အဃိခံကၠိဒီးအဲၣ်ဒိးကၠီလၢသးဝဲသးကစၢ်တ့ဒီးသးကစၢ်မၤလီၤမ့ၢ်ဧါ, အဃိန့ၣ် နမ့ၢ်လီၢ်ကီၢ်နကစၢ်တ့အီၤနကစၢ်မၤလီၤ, ဒီးအမဲရကၤဟီဒီးတအဲၣ်ဒိးလၢထံကီၢ်သ့ၣ်တဖၣ်န့ၣ်န့ၣ် ဟီၣ်ခိၣ်ချၢန့ၣ် ကဘၣ်တ့အါထီၣ်ဝဲဒၣ် nuclear စုကဝဲၤသ့ၣ်တဖၣ် မ့ၢ်ကွၢ်လၢ IAEA နီၤ တၢ်ရၢရိလၢအကွၢ်ထွဲဝဲဒၣ်ဘၣ်ဃးလၢဟီၣ်ခိၣ်ချၢဒီတဘ့ၣ် nuclear သ့ၣ်တဖၣ်န့ၣ် တၢ်သိၣ်တၢ်သီအိၣ် တၢ်တြီဝဲဒၣ်လၢတၢ်တဘၣ်မၤအါထီၣ်ဝဲဒၣ် nuclear ဘၣ်မ့ၢ်ဧါ ထံကီၢ်သ့ၣ်တဖၣ်န့ၣ် ကတ့ထီၣ် nuclear အဂီၢ်န့ၣ် ကဘၣ် prove ဝဲဒၣ် တၢ်ကဘၣ်ဟ့ၣ်အခွဲး တၢ်ကဘၣ် prove ဝဲဒၣ်မူးမူးနီၢ်နီၢ်မ့ၢ်နီၤ အဃိန့ၣ် မၤကြီမိၣ်သး ဒ်သိးလၢ North Korea ပှၤတဟ့ၣ်အခွဲး ပှၤတဟ့ၣ်ခွဲးန့ၣ် အဝဲသ့ၣ်ကစၢ်ပာ်သးကစၢ်ကီၢ် ကစၢ်ကိးလီၤသးလၢ communist nuclear ထံကီၢ်လီၤဝံၤဖဲန့ၣ် ကစၢ်တ့ထီၣ်ကစၢ်ဝဲ တကခဲပှၤကညီနီတဂၤ အတအိၣ်လၢ UN ပူၤ တအိၣ်လၢပှၤပူၤနီတဂၤ မၤဒ်ကျိာ်ဒ်ကျိာ်ကဲတမံၤမ့ၢ်နီၤ အဝဲန့ၣ်တခါလၢပတဲလိာ်သးနီၤ အဃိန့ၣ် အခြေအနေ တဂ့ၤဒိၣ်ဒိၣ်ဘၣ်လၢ North Korea ဒီး South Korea ဒီးဒ်အံၤဒ်ဒီးနးထီၣ်ဖီခိၣ်န့ၣ်ဒီး ခဲခဲန့ၣ် အမဲရကၤ plan ဝဲဒၣ်ဒီးတၢ်ရဲၣ်တၢ်ကျဲၤ လၢအဝဲဒၣ်မ့ၢ်မၤလိာ်သးဒ်အံၤဒီးမ့ၢ်နးထီၣ်နးထီၣ်န့ၣ် အဝဲကဘၣ်လဲၤဆီလီၤန့ၢ်စ့ၢ်ကီးဝဲဒၣ် South Korea လၢအ nuclear န့ၣ်လီၤ. လၢထံလာ်ဟီဒုဒီး လဲၤပာ်လီၤပာ်ဃာ်န့ၢ်ပာ်စၢၤဝဲဒၣ်လံ အဝဲဒၣ်လၢခိတခီပၤန့ၣ် မ့ၢ်ဘၣ်လိၣ်တပှၢ်ကတၢၢ်ဒီး အမဲရကၤကဘၣ်လဲၤဆီလီၤဝဲဒၣ်န့ၣ်လီၤနီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသး တၢ်ဂ့ၢ်တၢ်ကျိၤတၢ်ပိာ်ထွဲ ဘၣ်ဃးဝဲဒၣ်ဒီးတၢ်ခံခါလၢအံၣ်စရ့လးဒီး South Korea န့ၣ်လီၤ. ပမ့ၢ်တဲလၢ North Korea South Korea န့ၣ် အကဘူးဝဲဒၣ်လၢ Asia လၢနခီပၤဒိၣ် ဒီးကဘၣ်ထွဲဝဲဒၣ်လၢ အဝဲဒၣ်ယိၤကီၢ်ပှၤကညီဖိအိၣ်လၢနပာ်လၢကီၢ်ပယီၤဘၣ်န့ၣ် ကဘၣ်အါတစဲးဖိနီၤ ဟီၣ်ခိၣ်တမုာ်တယုၢ်ဘၣ် တမူတကိးသ့ၣ် ကွၢ်လၢအံၣ်စရ့လးတခီပၤန့ၣ် တမုာ်တယုၢ်ဘၣ် ပကကွၢ်စၢ်ကွၢ် ဘၣ်ဒီးတၢ်ဃ့န့ၣ်ဒီး UN vote ဝဲဒၣ်ဒီးန့ၢ် 14 မးညါ အိၣ်ထဲ Russia တဘ့ၣ်လီၤတ vote ဝဲဒၣ်ဘၣ်န့ၣ်ဒီး ပကကွၢ်စၢ်ကွၢ်မ့ၢ်ဟါမၢ်တူၢ်လိာ်ဝဲဒၣ်သ့ဧါနီၤ ဘၣ်ဃးလၢ Gaza တဘ့ၣ်န့ၣ် ခဲကဲနးလူၢ်ယၤလူၢ်မ့ၢ်ဧါ နခးယၤခးအဖီခိၣ်န့ၣ်လီၤ. ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ ပှၤလၢအမံတမံဒံးဘၣ်န့ၣ် ခဲကအုန့ၣ် ခဲကအုန့ၣ် ပကဟဲတဲန့ၢ်လိာ်သးဘၣ်ဃးလၢ Ukraine တၢ်ကစီၣ်ဒီး Russia န့ၣ်လီၤ. တမူတကိးသ့ၣ် အဝဲဒၣ် တုၤလၢယမ့ၢ်တဲလံဘျီန့ၣ် ဒ်သိးယတဲန့ၣ်နီၤ အဝဲလီၤစ့ၣ်မုၢ်စါ ဒီးယကခိးစနါဆိပာ်စဲးတစဲးဖိ ဘၣ်ဃးလၢခဲကအုတၢ်ကစီၣ်တဘိ Ukraine ဒီး Russia နီၤ အဝဲဒၣ် Ukraine ခးကီးဝဲဒၣ် Russia အကဘီယူၤသီ ကဘီယူၤလၢအဂ့ၤတၢၢ် ဒီးအဂၤတမံၤန့ၣ် Russia န့ၣ် ခဲခဲန့ၣ် ကလဲၤဆီလီၤဝဲဒၣ်ကျိဖးဒိၣ်ဒီး nuclear န့ၣ်ဆူ အဝဲဒၣ်ကီၢ်လၢအဘူးဝဲဒၣ်ဒီးအမဲရကၤသၢဘ့ၣ်လၢပတဲဝဲဒၣ် Venezuela, Cuba ဒီး Mexico အဂ့ၢ်န့ၣ်လီၤ. ယမ့ၢ်တဲတဲဘၣ်တဲလၢယတဲပျံၤတၢ် ယတတဲပျံၤတၢ်ဘၣ် အဝဲတၢ်ကစီၣ်ပာ်ဖျါဝဲဒၣ် ဒီးမၤသးအဖၢမုၢ်န့ၣ်လီၤ. တၢ်ဘျုးဒိၣ်မးလၢပှၤကိးဂၤဒဲးဒိကနၣ်ဒီး ပှၤလၢမ့ၢ်တ subscribe ဒံးဘၣ်န့ၣ် ဝံသးစူၤ ဟ့ၣ်ဂံၢ်ဘါစ့ၢ်ကီးယၤလၢ subscribe ဒီးတူၢ်လိာ်ဝဲဒၣ်ဒၢလၢဖိသူသူဖိ ဒ်သိးလၢတၢ်ကစီၣ်မ့ၢ်ဟဲန့ၣ် သုတလဲၤပူၤသုတဂ့ၤန့ၣ်လီၤ. တၢ်ဘျုး.